တၢ်တနံၤညါ ယလၢက့ၤညါလၢယဂၢၢ်ပူၤန့ၣ်, ကုၢ်ထီၣ်ဘၣ်မး ကုၢ်ထီၣ်ညါသၢမျိုးလွံၢ်မျိုးနီၤ. အံၤန့ၣ်ဝဲယကုၢ်ခါအံၤ ဝဲထီၣ်အံၤ, အထီၣ်ဖဲမဟါတတီၤ ယတဒိပၠးဖျါသုဘၣ်နီၤ. အထီၣ်လၢညါတဘျီလံနီၤ, ဖဲမဟါတဟါတဘျီခံဘျီ ဘၣ်တၢ်တဘျီညါသၢဘျီ, ယတဒိဖျါဘၣ်ဒီး အယဲထီၣ်ခါအံၤ အဖိဒီဒူၣ်ယၤ, အဖိထီၣ်န့ၣ်ဒီဒူၣ်ဒံးယၤ, အဖိဒူၣ်ဒုးဒၣ်အံၤ ပပှဲၤအံၤမး, အဖိဒူၣ်အါဒိၣ်အဖးဒိၣ်ခါအံၤဒံး, ပပှဲၤအံၤမး ပှၤဘၣ်တကပၤနီၤအံၤ, ပပှဲၤမးဘၣ်တကပၤန့ၣ် မ့မ့ၢ်လၢအဖိဒူၣ်အံၤဒီး လီၤလီၤ လ့ၣ်တပူၤလၢ လ့ၣ်တပူၤခံပူၤ လီၤလီၤဖးဒိၣ်ခါခံပူၤ, လၢက့ၤမး, အအိၣ်ဒံးလၢအတခီပၤအံၤ, ခးစးဘၣ်အကၠိလဲၤလၢယဂၢၢ်ပူၤ, ကုၢ်ထီၣ်ညါန့ၣ်ခံမျိုးသၢမျိုးညါတဒူၣ်ညါ, ခီလ့ၣ်တကပၤအံၤ, လ့ၣ်တကပၤအံၤ ဖဲမဟါတဟါတီၤန့ၣ်မး ယတဒိဖျါလၢၤဘၣ်, အဝဲကဲခီဖျိတထံၣ်ဒီးကးအဃိန့ၣ် မၤသးအဝဲလီၤအဘှၣ် အပှၢ်ထီၣ်လံအဃိန့ၣ် ယတဒိဖျါလၢၤဘၣ်, အံၤ ဒီဒူၣ်အံၤ အဖိဒီဒူၣ်ဒံး, လ့ၣ်ကတံၤကတိၤ ကဒံကဒံဒီဒူၣ်ဒံး, အံၤ မ့ၢ်ကအဖိဖးဒိၣ် တဒိၣ်ထီၣ်ဒံးဘၣ်, တၢ်ခါအံၤမးတဒိၣ်ပသ့ၣ်, မ့ၢ်ဒိၣ် ထဲသိးကညါသးညါဝဲဒၣ် တၢ်ခါတဒိၣ်ပသ့ၣ်ဒံးဘၣ်အံၤ, တပၣ်တၢ်ဒ်ညါန့ၣ် ထီၣ်သၢဘျီလံ, ယကုၢ်ဖိခါအံၤ အဒိၣ်ထီၣ်လံမး, အဒိၣ်မးခါန့ၣ် ယထဲးအီၣ်လံ, အသီၣ်အဖိခါ ဖိခါအံၤဒိၣ်ထီၣ်လံ အီၣ်သ့လီၤလံ, အီၣ်သ့လံ, ပစၢ် ပစၢ်, တခါက့ၤအဖိပြံဖိခါအံၤ, မဟါအိၣ်ဖဲတပူၤလၢဖဲတပူၤထီၣ်န့ၣ် အဖးဒိၣ်မဟါခါ ယသွဲၣ်အီၣ်လၢာ်လံ, ထီၣ်လံ တပစၢ် တပစၢ်, ဘၣ်လံ တကပၤကါငါ, စးလဲၤဖးသယုၢ်စီၤလၢဟဲဒံးအကုၢ်မး, ဝဲဒိၣ်တၢ်ဂ့ၤလီၤ ယဝဲသယုၢ်စီၤဘၣ်လဲၤလီၤန့ၣ်နီၤ, ဒိၣ်တၢ်ဂ့ၤယကဲအမ့ၢ်သးနီၤ, မ့ၢ်ဧါ, နဒိၣ်တၢ်ဂ့ၤလီၤကဲအမ့ၢ်သးလဲၤလီၤ ဝဲပဒိၣ်တၢ်တဂ့ၤလီၤကဲအမ့ၢ်သ့မ့ၢ်လဲၣ်ဒၣ်, အဖိဆံးဖိ, အထီၣ်ကတံၤတပှၢ်တၢ်အဖိဒူၣ်အံၤ တဒိၣ်လီၤဘၣ်အိၣ်ဒံးသဝီနီၤ, မ့မ့ၢ်န့ၣ်ခီၣ်ထံးကဲးဖိတဘၣ်, မနၤဒီးအံၤအံၤဒီးအါနၤ သယုၢ်စီၤမ့ၢ်ပံၤပံၤကဲးဖိအံၤဒီး စးလဲၤခွါ စးလဲၤခွါ, စးလဲၤခွါသယုၢ်စီၤလၢဒ်အကုၢ်, စးလဲၤခွါသယုၢ်စီၤလဲၤလဲၤ, သယုၢ်စီၤန့ၢ်မး, ဒဲန့ၢ်လၢ န့ၢ်မးလၢတရံးဒီးလီၤ, သယုၢ်စီၤလဲၤလီၤ, ဒိၣ်တၢ်တဂ့ၤဒီးကဲမ့ၢ်သးလီၤ, သယုၢ်စီၤတန့ၢ် သယုၢ်စီၤဒ်အန့ၣ်လီၤယနၤ, ပ့ၢ်လီၤအီၣ်ဒီး က့တံၢ်ဒီး ဝ့ၢ်တၢ်တခမူန့ၣ် တၢ်တကပူၤအံၤ အယၤ, လီၤလီၤကွံာ်ယၤ, ဘၣ်ဖးဒိၣ်ကံ, ဝံၤ, ကဖီအီၣ်သးခါဆိဝဲ, ကကၠီၣ်ကစိယၤမးနီၤ, တၢ်လၢထီၣ် လၢဖးဒိၣ်ဘၣ်ခံဂၤန့ၣ်, န့ၣ်တကပၤကနၤ, တကပၤ, အယၤသ့တကပၤ, အဝဲန့ၣ် ဘၣ်လဲၤဆံလၢခီဘၣ်န့ၣ် ဘၣ်လဲၤဒ်လဲၣ်လီၤလၢခီဘၣ်န့ၣ်လီၤ, လဲၤထဲးလီၤခီဘၣ်န့ၣ်လီၤ, အဒ်န့ၣ်တကပၤ, ဟဲထီၣ်ဒိၣ်, ဟဲထီၣ်ဒိၣ်ကစၢ်မး, တဲလၢက့ၤလၢက့ၤလီၤ, ခီဒုးတဲယဖီခါအံၤန့ၣ်, တၢ်တဖီတၢ် သ့ၣ်ညါကသယုၢ်စီၤလဲၤလဲၤလီၤ, ပံပံတပံပံသ့ၣ်ညါလီၤ, မ့မ့ၢ်ကဘၣ်နစု, ကဘၣ်နစုဘၣ်သူၣ်ကိၢ်သးဂီၤအံၤ, နၤ, ဝံၤ, ဖးဒိၣ်ကံန့ၣ်, ဝ့ၢ် သးလၢပှၤန့ၣ်သယုၢ်စီၤဒ်, ဝ့ၢ် လဲၤလိာ်ညီလၢ ဘၣ်လံဘၣ်လံ, ကကုမးက့ၤသွဲၣ်, က့ၤသွဲၣ်ကကုမး လၢယသွဲၣ်, ဒီးဒူၣ်, ဟဲလဲၤဝဲလၢတၢ်ကဆိးဝီဒီး အဆံးဝဲတၢ်တဖီခံဖီန့ၣ်, ထံအအိၣ်ဒံးတဖီ, တၢ်ခံဖီန့ၣ်ဒ် အဒိၣ်တစဲးဖိ အကဟးဂီၤဝဲ, အဆံးဝဲဒိၣ်န့ၣ် မ့ၢ်ဒိၣ်လီၤမး, လီၤခီစလီၤတဘ့ၣ်ပှဲၤပှဲၤ